ကဲ ပကဘါထုကဖၣ်နီၤ တချုးလၢတၢ်သိၣ်လိဒံးဘၣ်. ဘါထုကဖၣ်, တၢ်ထီကတၢၢ်ကစၢ်ယွၤ, ယဲဃီလၢနခီၣ်ထံးမဲာ်ညါလၢကစၢ်ယ့ၣ်ၡူးခရံာ်မံၤလီၤ. ပၢ်ဧၢ, တၢ်ဘျုးဒိၣ်မးလၢနထုးဖှိၣ်ပှၤဖိပှၤလၢနကစီၣ်စံၣ်ပူၤလၢတနံၤညါအံၤလီၤ. ပစံးဘျုးနၤဒိၣ်မးလၢတၢ်ခဲလၢာ်လီၤ. ပၢ်, တဂီၤညါအံၤ နီၢ်ကစၢ်ဒၣ်ဝဲန့ၢ်ဘၣ်တၢ်ခွဲးတၢ်ယာ်လၢကဘၣ်ဟ့ၣ်ခီဟ့ၣ်နီၤကလုၢ်ကထါလီၤ. ကစၢ်သးစီဆှံဧၢ, နကလုၢ်ကထါမ့ၢ်တၢ်ဒိၣ်ယိာ်လီၤ. နကမၤတၢ်ခီဖျိယၤ, နကသူယထးခိၣ်တၢ်စံးတၢ်ကတိၤ, တၢ်စံးတၢ်ကတိၤလၢခဲထီၣ်ယထးခိၣ်န့ၣ် မ်ကမ့ၢ်တၢ်ဟဲခီဖျိလၢနၤ, ဒီး မ်နမ့ၢ်သုတၢ်ဟဲခီဖျိယၤတဂ့ၤ. ဒီးပၢ်ကစၢ်ယွၤဧၢ, တၢ်ခံးစိကမီၤလၢကမၤတံာ်တာ်ဝဲဒၣ် တၢ်လီၢ်ဖဲလၢပထီဒါကစၢ်ယ့ၣ်ၡူးခရံာ်မံၤလီၤ. ပၢ် ပဘှံးဃာ်တၢ်ဖဲလၢကစၢ်ယ့ၣ်ၡူးခရံာ်အသွံၣ်စီဆှံစိကမီၤ, မ့ၢ်ယ့ၣ်ၡူးအစိကမီၤ, တၢ်ဂ့ၢ်ဆၢသမူစိကမီၤကမၤတၢ်ဖဲအံၤပၢ်, အ့ၣ်ဖးသါ အိးထီၣ်နီၢ်သးမဲာ်တြဲၤသ့ၣ်တဖၣ်, ဒီးကဒိးန့ၢ်ဝဲဒၣ်နကလုၢ်ကထါတၢ်မ့ၢ်တၢ်တီဒီးကသ့တူၢ်လိာ်ဝဲဒၣ်တၢ်အိၣ်မူပူၤန့ၣ် ဆိၣ်ဂ့ၤဒီးမၤစၢၤဘၣ်က့ၤန့ၣ်တက့ၢ်. ယဒိးအးလီၤက့ၤတၢ်ဆၢကတီၢ်နၣ်ရံၣ်ခဲလၢာ်နစုပူၤလၢနဖိခွါယ့ၣ်ၡူးခရံာ်မံၤဃ့ဒီးစံးဘျုးနၤလီၤ. အၤမ့ၣ်. တၢ်သံကွၢ်, ပအဲၣ်ဒိးသံကွၢ်ဝဲဒၣ်တၢ်သံကွၢ်စးကီးထံး တချုးလၢပလဲၤဒံးဘၣ်နီၤ. ပှၤလၢတဲဘၣ်သး ယမ့ၢ်ပှၤတၢ်ဒဲးဘးဖိလီၤန့ၣ် ယူၤထီၣ်စု ဖဲမုၢ်ကီး အဝဲဒၣ်ပတဲနီၤ ပှၤလၢတဲသး ယမ့ၢ်ပှၤတၢ်ဒဲးဘးဖိလီၤန့ၣ် ယူၤထီၣ်စု ပကွၢ်ထံၣ်ဒီးမးနီၤ. ဒီး ယမ့ၢ်သံတနံၤညါအံၤ ယကဘၣ်လဲၤဆူလၢသးပူၤလီၤန့ၣ် ယူၤထီၣ်စု လီၤတံၢ်ယၤ မ့ၢ်န့ၣ် ပတဲသးလၢပမ့ၢ်ပှၤတၢ်ဒဲးဘးဖိလီၤ. သနာ်က့သ့ၣ်န့ၣ် ပမ့ၢ်တမ့ၢ်ဒံး ပမ့ၢ်တကိးသးယွၤအဖိဒံးဘၣ်န့ၣ် ပကလဲၤမူခိၣ်မုၢ်ကန့ၢ်ဧါ ဆိကမိၣ်ဝဲ, ပှၤတၢ်ဒဲးဘးဖိန့ၣ် က့ၤမူခိၣ်တန့ၢ်ဘၣ်န့ၣ်ဧါ. အဃိသတးန့ၣ် မုၢ်ကီးပတဲလၢပမ့ၢ်ပှၤတၢ်ဒဲးဘးဖိလီၤန့ၣ် ခီပညီန့ၣ် တၢ်သံကွၢ်တအိၣ်န့ၣ် နမ့ၢ်သံတနံၤညါ နသးသမူကလဲၤဖဲလဲၣ်. အဝဲန့ၣ်မ့ၢ် ပှၤတနီၤဒုးကသ့ၣ်ညါဝဲဒၣ်, တနီၤဒုးသ့ၣ်ညါလီၤတံၢ်ဘၣ်, တနီၤတဲဒၣ် ပမၤတၢ်ဂ့ၤတန့ၢ်ဘၣ် ယဲဒုးပကဘၣ်လဲၤဆူလၢသးပူၤလီၤ. တနီၤဒုးယူၤထီၣ်စုမ့ၢ်ဝဲတဘၣ်နီတမံၤဘၣ်. အကစၢ်ယွၤထံၣ်ဝဲလီၤမးနီၤ နကစၢ်သ့ၣ်ညါလီၤသးလီၤ. ဒီးပမ့ၢ်ဆဲးကွၢ်လီၤပသးန့ၣ် ပလီၤတဲာ်ကိးဒံးနီတဂၤဒဲးလီၤ. ဒီးတၢ်စံးဆၢဝဲန့ၣ် 90 မျးကယၤန့ၣ် တလီၤတံၢ်နီတဂၤဘၣ်. ယနီၢ်ကစၢ်စ့ၢ်ကီးလၢပူၤန့ၣ် တလီၤတံၢ်ဘၣ်. ယမ့ၢ်သံယကလဲၤဖဲတသ့ၣ်ညါဘၣ်ဒီး အိၣ်မူတမုာ်ဘၣ်. အိၣ်မူတမုာ်ဘၣ်ဒီး လူၤဃုဝဲတၢ်မုာ်တၢ်ခုၣ်, လူၤဃုဝဲတၢ်သူၣ်မံသးမုာ်လီၤ. ဘၣ်ဆၣ် တထံၣ်န့ၢ်ယဲဒၣ်ဘၣ်. တုၤလၢယထံၣ်န့ၢ်က့ၤလီၤန့ၣ် တနံၤညါအံၤ ယအဲၣ်ဒိးဟ့ၣ်ခီဟ့ၣ်နီၤစ့ၢ်ကီးလၢ ဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါလီၤနီၤ. ပမ့ၢ်ကွၢ်ဝဲဒၣ်လံာ်လီၣ်ဖျါ အဆၢဒိၣ် 20 အဆၢဖိ 15 န့ၣ် တဲဝဲဒၣ်လီၤ. ဒီးဖဲဒၣ်ပှၤလၢတၢ်တထံၣ်န့ၢ်အမံၤကွဲးသးလၢမူပူၤဘၣ်န့ၣ် ဘၣ်တၢ်တ့ၢ်လီၤကွံာ်အီၤဆူနိၣ်မ့ၣ်အူပူၤလီၤ. နိၣ်မ့ၣ်အူလၢဂၤတၢ်စံၣ်ညီၣ်န့ၣ် အတမ့ၢ်ပဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်ဘၣ်. အတ့ၢ်လီၤဝဲဒၣ်လၢ မုၣ်ကီၤလံၢ် ဒီးတၢ်ဝံတၢ်နါသ့ၣ်တဖၣ်အဂီၢ်လီၤ. ဒီးဝံဘျၣ်သရၣ်ဘျၣ်သ့ၣ်တဖၣ်အဂီၢ်, တမ့ၢ်လၢပဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်ဘၣ်အဃိသတးန့ၣ် အရ့ဒိၣ်မးလၢပကမၤလီၤတံၢ်တနံၤညါအံၤ ပမ့ၢ်တလီၤတံၢ်ဘၣ်ဒီး ပကလဲၤဆူမဲာ်ညါဘၣ်န့ၣ် ကီဒိၣ်မး, ဒီးပကအိၣ်မူမၤလၤကပီၤစ့ၢ်ကီးန့ၣ် မ့ၢ်တၢ်ကၢၣ်တၢ်ကျူလၢပဂီၢ်ဒိၣ်မးလီၤ. ဘၣ်မနုၤအဃိလၢပဘၣ်မၤလီၤတံၢ်လဲၣ်န့ၣ် လံာ်ကတိၤဒိ အဆၢဒိၣ် 27 အဆၢဖိ 1 တဲဝဲဒၣ်လီၤ. ပာ်ကဖိနသးလၢခဲဂီၤအဂီၢ်တဂ့ၤ တဲဒၣ်. အဂ့ၢ်ဒ်အံၤ, တၢ်ကမၤအသးခဲတနံၤအတီၢ်ပူၤန့ၣ် နတသ့ၣ်ညါဘၣ်. ခဲကိးတနၣ်ရံၣ် ခဲမုၢ်ဆ့ၣ် ပတလီၤတံၢ်နီတဂၤဘၣ်. ပတၢ်ဆၢကတီၢ်လၢပကၠူဘၣ်. တနံၤညါစ့ၢ်ကီး ပမ့ၢ်သံသ့ဝဲဒၣ်လီၤ. ခဲခဲအံၤစ့ၢ်ကီးန့ၣ် ပသးသမူမ့ၢ်ဟးထီၣ်သ့ဝဲဒၣ်လီၤ. နာ်သက့တၢ်သံကွၢ်ဒ်န့ၣ် နမ့ၢ်သံခဲခဲအံၤန့ၣ် နကလဲၤဖဲလဲၣ်, နလီၤတံၢ်လံဧါ, နအိၣ်ဒီးတၢ်အုၣ်ကီၤလီၤတံၢ်လံဧါ. အန့ၣ်မ့ၢ်တၢ်သံကွၢ်လၢပကသံကွၢ်လီၤသးတနံၤညါအံၤ, ဒီးပကတဲပၠးလိာ်သးတဆီတဆီဒီး ယနာ်လၢ ပှၤလၢအတူၢ်လိာ်တ့ၢ်ကစၢ်ယ့ၣ်ၡူးခရံာ်ပတသ့ၣ်ညါဒံးဘၣ်သ့ၣ်တဖၣ်န့ၣ် ကသ့ၣ်ညါလီၤတံၢ်က့ၤ, ပှၤလၢတူၢ်လိာ်တဝံၤသ့ၣ်တဖၣ်န့ၣ် ကတူၢ်လိာ်က့ၤတနံၤညါအံၤန့ၣ်. ဘၣ်မနုၤအဃိသတးလဲၣ်န့ၣ် လံာ်ယၤကိာ် 4:14 န့ၣ် တဲဝဲစ့ၢ်ကီးလီၤ. တၢ်ကမၤအသးခဲဂီၤတနံၤန့ၣ် နသုတသ့ၣ်ညါဘၣ်. သုသးသမူမ့ၢ်မနုၤတမံၤလဲၣ်, မ့ၢ်ဘှ့ၣ်လၢအိၣ်ဖျါတစိၢ်ဖိဒီးလၢလီၢ်ခံန့ၣ်ဒံကွံာ်ဝဲလီၤ. ခီပညီစံးဒၣ်န့ၣ် နၤဒီးယၤပတအိၣ်မူဟီၣ်ခိၣ်ချၢလီၤထူလီၤယိာ်နီတဂၤဘၣ်. မုၢ်တနံၤန့ၣ် ပကဘၣ်ပာ်တ့ၢ်ပဒဲဟီၣ်ခိၣ်ဒီးပကဘၣ်က့ၤလီၤ. ဆိကမိၣ်ကွၢ်တခါ ပာ်သူၣ်ပာ်သးတခါ, ဒဲဟီၣ်ခိၣ်လၢဝဲအံၤန့ၣ် ပမ့ၢ်သံန့ၣ် ပက့ၤကၠီၤလီၤပသးမးတန့ၢ်ဘၣ်, ပှၤကဘၣ်လဲၤကၠီၤလီၤပှၤဒံး. အဝဲန့ၣ် တၢ်အုၣ်သံကျါသံလီၤ. ခဲခဲအံၤယဆဲးလၢသုမဲာ်ညါန့ၣ် ခီဖျိလၢတၢ်မူအိၣ်ဒံးလၢယပူၤအဃိသတးန့ၣ် သုတူၢ်လိာ်ယၤလီၤ. သနာ်က့န့ၣ် ယသးသမူ မ့ၢ်ထုးဖးယနီၢ်ခိဝဲ မ့ၢ်ဟဲကၠီၤယၤဖဲန့ၣ် ပှၤတလီၤကွၢ်ယၤနီတဂၤလၢၤဘၣ်. ပှၤကအဲၣ်ဒိးတဲာ်ဝဲလီၤဝဲန့ၣ် မ့ၢ်တၢ်လၢအရ့ဒိၣ်မးလၢ ပကမၤလီၤတံၢ် ပကသ့ၣ်ညါဖဲပအိၣ်မူဒံးခါ ဒီး ပကဟံးဃာ်ဂၢၢ်ကျၢၤဝဲဒၣ်ပတၢ်မ့ၢ်တၢ်, အၤမ့ၣ်. ဒီးပဘၣ်သ့ၣ်ညါဝဲဒၣ်ပမ့ၢ်မတဂၤလဲၣ်, ပဝဲဒၣ်ပှၤကညီကိးဂၤဒဲးန့ၣ် ပတၢ်လီၤဂာ်လိာ်သး ယဲၢ်မံၤ, တတၢထံၣ်န့ၣ် ပဘၣ်တၢ်ဒၢပှၤလၢတၢ်ဒဲးဘးအပူၤ, ထါစံးထီၣ်ပတြၢၤ 153 အဆၢဖိ 5 န့ၣ် ကွၢ်ကွၢ်, ယအိၣ်ဖျဲၣ်တၢ်သီပူၤဒီး ယမူဒီးတၢ်ဒဲးဘးပူၤလီၤ. ပမၤတၢ်ဒဲးဘးဖိ ပကဲပှၤတၢ်ဒဲးဘးဖိတမ့ၢ်ဘၣ်. ပကဲတ့ၢ်လံပှၤတၢ်ဒဲးဘးဖိလၢ ပမိၢ်ဒၢလီၢ်ပူၤ, လၢမနုၤအဃိလဲၣ်, ခီဖျိလၢ မိၢ်ဒိၣ်ပၢ်ဒိၣ်နီၢ်ကစၢ်ဒၣ်တဒိကနၣ်ကစၢ်ယွၤဘၣ်ဒီး အဝဲန့ၣ် တၢ်ဒဲးဘးနုာ်လီၤအဃိသတးန့ၣ် ပဝဲဒၣ်ကွၢ်ဒၣ်န့ၣ် ပမၤတၢ်ဒဲးဘး ပဆိၣ်တၢ်ဘၣ်, ပဟုၣ်တၢ်ဘၣ်, ပသးထီၣ်တၢ်ဘၣ်, ပလိၣ်လဲၤထီၣ်ကၠိယၤ, လိၣ်ထီၣ်ကၠိဘၣ်မ့ၢ်ဧါ, ဘၣ်မနုၤအဃိပမၤဘၣ်လီၤ. တၢ်ဒဲးဘးချံပၣ်ဃုာ်ဝဲအဃိသတးန့ၣ် ပသ့ၣ်ညါပမ့ၢ်ပှၤတၢ်ဒဲးဘးဖိလီၤ. အဝဲန့ၣ် လၢပမိၢ်ဒၢလီၢ်ပူၤလံၤန့ၣ် အပၣ်ဃုာ်ဝဲဒၣ်အဃိသတး ဒီးပသ့ၣ်ညါလၢပှၤလၢအိၣ်ဖျဲၣ်လၢပိာ်မုၣ် ပဝဲဒၣ်ခဲခဲန့ၣ် ပတအိၣ်ဖျဲၣ်လၢပပၢ်တအိၣ်ဘၣ်န့ၣ် အိၣ်ဂၤယၤ, အိၣ်နီတဂၤမ့ၢ်ဧါ, ပဟဲနုာ်လၢပပၢ်ချံအဃိသတးနီၤ, ပပၢ်ဒီးအကဲပှၤတၢ်ဒဲးဘးဖိ, ဒီးလီၤစၢၤဒီး ပဝဲစ့ၢ်ကီးန့ၣ် ပမ့ၢ်ပှၤတၢ်ဒဲးဘးဖိလီၤ. ယိၤဘးအဆၢဒိၣ် 25 အဆၢဖိ 4 န့ၣ်တဲဒၣ်, မၤသးဒ်န့ၣ်ဒီး ပှၤကညီကတီလိၤဒီးယၤဒ်လဲၣ်, ဒီးပှၤလၢအအိၣ်ဖျဲၣ်လၢပိာ်မုၣ်န့ၣ် ကစီဆှံဝဲဒ်လဲၣ်. တဲန့ၢ်ပှၤလၢနဃၢၤန့ၣ် နၤဒီးယၤန့ၣ် ဒ်သိးသိးလီၤ. ပတလီၤဆီလိာ်သးဘၣ်. ဒီးပမၤတၢ်ဂ့ၤတန့ၢ်ဘၣ်. ဖဲဖဲအံၤ ပှၤဘၣ်တနီၤနီၤ တၢ်ဘူၣ်တၢ်ဘါန့ၣ် သိၣ်လိပှၤလၢပဘၣ်မၤယါလဲၣ်, ပကဘၣ်မၤတၢ်ဂ့ၤမ့ၢ်ဧါနီၤ, ပမ့ၢ်မၤတၢ်ဂ့ၤဒီး ပကတုၤလၢမူခိၣ်မုၢ်လီၤ. သနာ်က့ပမၤန့ၢ်အီၤ, ကဲ ပကဆဲးကွၢ်လီၤစၢ်ပသးနီၤ, ကဲ မၤလၢရူးတၢ်မၤလိာ်ဘီ 10 န့ၢ်လဲၣ်, ယူၤထီၣ်စု, ရူးတၢ်မၤလိာ်ဘီ 10 ဘၣ်, ယူၤထီၣ်စု ရူးတဘၣ်နီတဂၤ တၢ်မၤလိာ်ဘီ 10 ဘၣ်, နာ်သက့အိၣ်မူန့ၢ်ပှဲၤထံၣ်လဲၣ်, န့ၢ်ထံၣ်ထံၣ်ယၤ, ပှၤလၢအိၣ်မူန့ၢ်တဂၤ ယူၤထီၣ်စုဒ်ကွၢ်ယၤ ယကဒိတၢ်ဂီၤဒီးတဘ့ၣ်, ယကပာ်တၢ်သ့ၣ်နီၣ်မး, အပကဆဲးကွၢ်လီၤပသးမးနီၤ, အဝဲန့ၣ် ပကကွၢ်ကဒါတၢ်မၤလိာ်ဘီ 10 န့ၣ် ပကဆဲးကွၢ်လီၤသၢထံၣ်လီၤ ပတမၤအထံၣ်ဘၣ်, အဆၢဖိ 8 ထံၣ်ထံၣ်န့ၣ်တဲလဲၣ် ဟုၣ်တၢ်တဂ့ၤ နာ်သက့န့ၣ် မၤလကံ 3 အဆၢဖိ 8 န့ၣ်တဲလဲၣ် ပှၤကညီကဟုၣ်ယွၤတၢ်စ့ၢ်ကီးဧါတဲဒၣ်, ဘၣ်ဆၣ်ဒီးသုဟုၣ်လံယတၢ်လံ, သုစံးပဟုၣ်တၢ်မနုၤမနုၤလဲၣ်, လၢတၢ်ဆံဆဲပူၤတပူၤဒီးလၢတၢ်မၤဘူၣ်တဖၣ်လီၤ. အဝဲန့ၣ် ပဝဲဒၣ်ကွၢ်နၢ်ဖဲလဲၣ်န့ၣ် ဆိကမိၣ်လၢပမၤကမၣ်လီၤ ပဟုၣ်ဘၣ်လီၤနီၤ, ပဝဲဒၣ်ပပတီၢ်ထီမး ပတဟုၣ်ပှၤကညီတၢ်ယိယိဘၣ် ပဟုၣ်ဒ်သိးလၢကစၢ်ယွၤတၢ် တၢ်မၤဘူၣ်စ့လၢပန့ၢ်တပီန့ၣ် ပဟ့ၣ်ကစၢ်ယွၤ 10 ယၤ, တဘျီဃီန့ၣ် ပတဟ့ၣ်ဘၣ်မ့ၢ်ဧါနီၤ, ပှၤဘၣ်တနီၤကဟ့ၣ်ဝဲဒၣ်, တနီၤနီၤဒ်တဟ့ၣ်ဝဲဒၣ်ဘၣ်. တနီၤနီၤန့ၣ် တၢ်ဆၢကတီၢ်မး ကစၢ်ယွၤန့ၣ် တလံၤ 60 နၣ်ရံၣ်န့ၣ် နဟ့ၣ်က့ၤကစၢ် 24 မံးနံး, 2 နၣ်ရံၣ်ဒီးမံးနံး 40 ယၤ, ပမ့ၢ်ဆဲးကွၢ်န့ၣ် ပလီၤတဲာ်လီၤ ပတဟ့ၣ်က့ၤကစၢ်ယွၤဘၣ်. အဃိသတး ပကဲတၢ်ဘျၣ်လၢအအၢကတီၢ်လီၤမ့ၢ်ဧါ, ပဟုၣ်ကစၢ်ယွၤတၢ်န့ၣ်, ဒီးပဆဲးကွၢ်န့ၣ် တထံၣ်လီၤန့ၣ် ဘၣ်လံကိးဂၤဒ်နီၢ်ဂၤဒဲးလီၤန့ၣ် ပလီၤတဲာ်လီၤ. ဒီးအဂၤထံၣ်န့ၣ် တဘၣ်အဲၣ်ဘၢမါအဲၣ်ဘၢဝၤတဂ့ၤ နာ်သက့န့ၣ် မ့မ့ၢ်လၢကစၢ်ယ့ၣ်ၡူးခရံာ်တဲဝဲဒၣ်ယၤလဲၣ်, မ့မ့ၢ်ဖဲယဲဒၣ်အံၤ ယစံးဘၣ်သု, ကယဲၢ်ပှၤလၢအကွၢ်ပိာ်မုၣ်ဒီးအသးကတၢၢ်ကိးဂၤန့ၣ် အဲၣ်ဘၢလံတၢ်လၢအီၤလံ, အဲၣ်ဘၢတၢ်လၢအသးကံၢ်ပူၤလံနီၤ. တလိၣ်လၢအဝဲဒၣ် မၤသံအဝဲဒၣ်အဲၣ်ဘၢမါအဲၣ်ဘၢဝၤတဂ့ၤန့ၣ် နကွၢ်ပိာ်မုၣ်ဒီးနသးကတၢၢ်လံန့ၣ် ပဝဲဒၣ်ကွၢ်နၢ်ဖဲပဆိကမိၣ်လၢပမၤဘၣ်လီၤ ပိာ်မုၣ်မ့ၢ်ဂ့ၤ ပိာ်ခွါမ့ၢ်ဂ့ၤနီၤ, သးကတၢၢ်လီၤ သူၣ်ကတၢၢ်သးကတၢၢ်တနီၤန့ၣ် ကွၢ်ခိၣ်သူၣ် တၢ်အိၣ်မူကါဘၣ်အၢအိၣ်ဝဲဒၣ်လီၤမ့ၢ်ဧါနီၤ, ပိာ်မုၣ်မ့ၢ်ဂ့ၤ ပိာ်ခွါမ့ၢ်ဂ့ၤ အိၣ်ဝဲဒၣ်လီၤ. လၢတၢ်ဂ့ၢ်န့ၣ်အဃိသတးန့ၣ် ပမ့ၢ်ဆဲးကွၢ်လိာ်သးန့ၣ် ပမၤကမၣ်လီၤ, ပလီၤတဲာ်လီၤ, ပမၤတန့ၢ်ဘၣ်. လၢဂၤထံၣ်အီၤတဲ မၤသံတၢ်တဂ့ၤ မၤသံတၢ်တဂ့ၤန့ၣ် ပဆိကမိၣ်လၢပမၤသံပှၤကညီအဃိ ပမၤသံဝဲယၤဒုးအဃိ ပဂုာ်ကျဲးစၢးအိၣ်မူမၤဒ်သိးပစုတမၤဘၣ်တဂ့ၤ. သနာ်က့န့ၣ် ကစၢ်ယ့ၣ်ၡူးခရံာ်တဲဒၣ်လၢမးသဲ 5 ပူၤန့ၣ် ပမ့ၢ်ဖးန့ၣ်တဲဒၣ်, ပှၤလၢအသးထီၣ် အဒီပုၢ်ဝဲၢ်ကလီကလီန့ၣ် မၤသံလံတၢ်လံ. ပဝဲဒၣ်ကွၢ်န့ၣ် ပမၤကမၣ်လီၤမ့ၢ်ဧါ, တဘျီဃီပသးဒိၣ်ဘၣ်ပှၤကညီ ပသးဟ့ဘၣ်ပှၤကညီလၢ ပကၢတံၢ်ဃာ်ပှၤဂၤတၢ်ကမၣ်, ပမၤသံလံတၢ်လံ. လၢတၢ်ဂ့ၢ်န့ၣ်အဃိသတးန့ၣ် ပမ့ၢ်ပှၤလီၤဂာ်သးကိးဒံးနီၢ်ဂၤဒဲးလီၤ. အဝဲန့ၣ် ရိမ့ၤအဆၢဒိၣ် 3 အဆၢဖိ 22 ဒီး 23 တဲဒၣ် ဒ်ပစံးတၢ်အသိး, ယွၤအတၢ်တီတၢ်လိၤတၢ်နာ်ယ့ၣ်ၡူးခရံာ်န့ၣ် ဟဲဆူပှၤခဲလၢာ်ဒီးဘၣ်လၢပှၤနာ်တၢ်တဖၣ်ခဲလၢာ်အလိၤလီၤ. အဂ့ၢ်ဒ်အံၤ, တၢ်တလီၤဆီဘၣ်. အဂ့ၢ်ဒ်အံၤ, ပှၤခဲလၢာ်မၤတၢ်ဒဲးဘးတချုးန့ၢ်ဘၣ်ယွၤအလၤကပီၤဘၣ်. အဃိသတးန့ၣ် တဲန့ၢ်ပှၤလၢနဃၢၤန့ၣ် နၤဒီးယၤန့ၣ်ဒ်သိးသိးလီၤ. ပတလီၤဆီလိာ်သးဘၣ်. ဒီးပလဲၤကမၣ်ခဲလၢာ်, ပလဲၤကမၣ်ခဲလၢာ်ဒီးဘၣ်အၢတပူၤဃီလီၤ. အဝဲန့ၣ် ထါစံးထီၣ်ပတြၢၤ 53 အဆၢဖိ 3 န့ၣ်တဲဒၣ်, လဲၤကမၣ်လံခဲလၢာ်လံ, ဘၣ်အၢဃုာ်လံတပူၤဃီလံ, ပှၤမၤတၢ်ဂ့ၤတအိၣ်ဘၣ်, ထဲတဂၤတအိၣ်ဘၣ်. ကစၢ်လုၢ်ထါမ့ၢ်တဲလၢတအိၣ်ဘၣ်န့ၣ် တအိၣ်ဘၣ်လီၤ. ဖဲမ့ၢ်ပဆဲးကွၢ်လီၤပသးန့ၣ် ပသ့ၣ်ညါလၢပလီၤတဲာ်ကိးဒံးနီၢ်ဂၤဒဲးလီၤ. ဘၣ်ဆၣ်ဒီးလၢတၢ်ဒဲးဘးအဘူးအလဲအဃိန့ၣ် ပမ့ၢ်သံပကဘၣ်လဲၤဆူလၢဂၤပူၤလီၤ. ဘၣ်သးလဲၤဂၤဧါ, ဘၣ်သးလဲၤနီတဂၤမ့ၢ်ဧါ. အဃိသတးတနံၤညါအံၤန့ၣ် ပကမၤပ့ၤလၢဂၤတက့ၢ်ဒီး ပကအီၣ်ဟၢမူခိၣ်မုၢ်ချၢ, အၤမ့ၣ်, အၤမ့ၣ်. ရိမ့ၤအဆၢဒိၣ် 6 အဆၢဖိ 23 န့ၣ်တဲဒၣ်, အဂ့ၢ်ဒ်အံၤ, တၢ်ဒဲးဘးအဘူးအလဲန့ၣ်မ့ၢ်တၢ်သံလီၤ. တၢ်သံဝဲန့ၣ်လၢဂၤမ့ၢ်အိၣ်လီၤထူလီၤယိာ်လီၤ. ဘၣ်ဆၣ် တဲဒၣ်ခးန့ၣ် မ့မ့ၢ်ယွၤတၢ်ဟ့ၣ်န့ၣ် မ့ၢ်တၢ်မူထူယိာ်လၢပကစၢ်ယ့ၣ်ၡူးခရံာ်အဃိလီၤ. ကစၢ်ယွၤတဘၣ်အသးလၢပှၤဟီၣ်ခိၣ်ဖိ ကိးဒံးနီၢ်ဂၤဒဲး ကက့ၤဘၣ်ဆူမူခိၣ်ပိာ်မုၣ်လီၤ. ကစၢ်ယွၤတအဲၣ်ဒိးမၢလၢပလဲၤဆူလၢဂၤပူၤအဃိသတးန့ၣ် အဝဲန့ၣ် အဝဲဟ့ၣ်လီၤတၢ်ဖိခွါကစၢ်ယ့ၣ်ၡူးခရံာ် လၢဟဲတူၢ်သးလၢပဝဲဒၣ်ကိးဒံနီၢ်ဂၤဒဲးအဂီၢ်, 1 တံၤမသ့း အဆၢဒိၣ် 2 အဆၢဖိ 4 န့ၣ် တဲဝဲဒၣ်လီၤ. အဝဲဒၣ်န့ၣ်မတၤလဲၣ်, ကစၢ်ယွၤ အဝဲဒၣ်န့ၣ်ဆၢဝဲဒၣ်လၢပှၤခဲလၢာ်ကတုၤလၢတၢ်အုၣ်ခီၣ်က့ၤဒီးသ့ၣ်ညါက့ၤတၢ်မ့ၢ်တၢ်တီလီၤ. ကစၢ်ယွၤတအဲၣ်ဒိးမၤပျဲပှၤလၢအပူၤအဃိသတးန့ၣ် ပကသ့ၣ်ညါ ဘၣ်သ့ၣ်ညါတၢ်မ့ၢ်တၢ်တီ. ယိၤဟၣ်အဆၢဒိၣ် 8 အဆၢဖိ 39 တဲလဲၣ်, ဒီးသုကသ့ၣ်ညါတၢ်မ့ၢ်တၢ်တီဒီး တၢ်မ့ၢ်တၢ်တီကမၤထူၣ်ဖျဲးသုလီၤ. တၢ်မ့ၢ်တၢ်တီန့ၣ်မတၤလဲၣ်. တၢ်မ့ၢ်တၢ်တီတၢတခါန့ၣ် ကစၢ်ယ့ၣ်ၡူးခရံာ်, တၢ်မ့ၢ်တၢ်တီခံခါတခါန့ၣ် ကစၢ်ယွၤကလုၢ်ကထါ, တၢ်မ့ၢ်တၢ်တီသၢခါတခါန့ၣ် ကစၢ်ယွၤသးစီဆှံ, တၢ်မ့ၢ်တၢ်တီလွံၢ်ခါတခါန့ၣ် ကဲတၢ်အိၣ်ဖှိၣ်. သနာ်က့တနံၤညါန့ၣ် ပကတဲလီၤဖဲကစၢ်ယ့ၣ်ၡူးခရံာ်တခါလီၤ. ဆူမဲာ်ညါန့ၣ် ပကတဲကဒါက့ၤ အဝဲဒၣ်ပတၢ်ဆၢကတီၢ်ခွဲးယာ်မ့ၢ်အိၣ်ဒီးလၢခံတဘျီဒံး. သနာ်က့န့ၣ် ခဲခဲအံၤန့ၣ် ပကွၢ်ဝဲဒၣ် ဒ်သိးပသုတဘၣ်လဲၤဆူလရာ်ပူၤတဂ့ၤန့ၣ် ပကဘၣ်အိၣ်ဖျဲၣ်ကဒီးခံစုတစုလီၤ. ပမ့ၢ်အိၣ်ဖျဲၣ်တစုဒုန့ၣ် ပကဘၣ်သံခံစုလီၤ. ဘၣ်သံခံစုဖဲလဲၣ်, တၢ်သံတၢတစုန့ၣ် နီၢ်ခိတၢ်သံ, နီၢ်ခိသးသမူထုးဖးသးဒီးနီၢ်ခိဒီးတၢ်သံတၢတစု, တၢ်သံခံစုတစုန့ၣ် လရာ်မ့ၣ်အူလီၤထူလီၤယိာ်လီၤ. ပကဘၣ်သံခံစု, သနာ်က့သ့ၣ်ဒီး ပမ့ၢ်အိၣ်ဖျဲၣ်လီၤခံစုတစုအီၤဒုန့ၣ် ပကဘၣ်သံတစုဒီး ဘၣ်သ့ၣ်သ့ၣ် ပတဘၣ်သံနီတစုဒီး တၢ်ဆိကမိၣ်မ့ၢ်ဟဲဝဲဒီး ပကသးကစၢ်ယ့ၣ်ၡူးမူခိၣ်မုၢ်လီၤ. အၤမ့ၣ်. အဃိသတးန့ၣ် အဝဲန့ၣ် လံာ်ယိၤဟၣ်အဆၢဒိၣ် 3 အဆၢဖိ 3 န့ၣ် ကစၢ်ယ့ၣ်ၡူးခရံာ်တဲ အဝဲတဲန့ၢ်စီၤနံၤကဒ့မိၣ်န့ၣ်, စီၤနံၤကဒ့မိၣ်န့ၣ် အကဲတၢ်ဘူၣ်တၢ်ဘါအခိၣ်အနၢ်လီၤ. အသ့ၣ်ညါကစၢ်ယွၤအကလုၢ်ကထါလီၤ. အဟဲလၢကစၢ်ယ့ၣ်ၡူးခရံာ်န့ၣ်တဲဒၣ်, ကစၢ်ဧၢ, ကိးရၤဘါဧၢ, တၢ်လီၤလးလၢနမၤန့ၣ်မး ကစၢ်ယွၤမ့ၢ်တအိၣ်ဒီးနၤဘၣ်န့ၣ် နမၤတသ့ဘၣ်, ပှၤမၤတသ့နီတဂၤဘၣ်. ကစၢ်ယ့ၣ်ၡူးခရံာ်ဘျံးကဒါကတိၤလီၤ. ကစၢ်ယ့ၣ်ၡူးခရံာ်တတဲအီၤလၢဒ်သိးသံကွၢ်အသိးဘၣ်. ကစၢ်ယ့ၣ်ၡူးခရံာ်တဲန့ၢ်အီၤ ယစံးဘၣ်တဲဘၣ်နၤတီတီလိၤလိၤ, ပှၤမ့ၢ်တအိၣ်ဖျဲၣ်ကဒီးခံစုတစုဘၣ် ထံၣ်ဘၣ်ယွၤအမီၤမုၢ်တသ့ဘၣ်. အဃိသတးန့ၣ် ပမ့ၢ်တအိၣ်ဖျဲၣ်ကဒီးခံစုတစုဘၣ်န့ၣ် ပထံၣ်ဘၣ်မ့ၢ်တသ့ဘၣ်န့ၣ် ပလဲၤနုာ်လီၤသ့ဧါ? သ့ဘၣ်, လ့ၤတက့ၤတသ့ဘၣ်လီၤ. အဃိသတးန့ၣ် ပကအိၣ်ဖျဲၣ်အီၤကန့ၢ်အဂီၢ်န့ၣ် ပဘၣ်အိၣ်ဖျဲၣ်အီၤဒ်လဲၣ်. ဆၢဖိ 5 န့ၣ်တဲဝဲဒၣ်, ယ့ၣ်ၡူးကတိၤဆၢတၢ်ဒီးစံးဝဲဒၣ်, ယစံးဘၣ်တဲဘၣ်နၤတီတီလိၤလိၤ, ပှၤမ့ၢ်တအိၣ်ဖျဲၣ်လၢထံဒီးသးန့ၣ်ဘၣ်ဒီး လဲၤနုာ်ဆူယွၤအဘီမုၢ်တသ့ဘၣ်. တၢ်တၢ်န့ၣ် ပှၤအိၣ်ဖျဲၣ်ဖဲလဲၣ် ထံမ့ၢ်ဧါ, ပအိၣ်ဖျဲၣ်ထံဝံၤမးလီၤ ပအိၣ်ဖျဲၣ်သးကန့ၢ်လီၤနီၤ. တဘျီခီန့ၣ် ပှၤဘၣ်တနီၤဆိကမိၣ်ဒၣ်လၢ လဲၤဒီးဘျၢထံအဃိဒီး အိၣ်ဖျဲၣ်လၢထံ ဘၣ်တနီၤနီၤန့ၣ် လီၢ်ကီမါအဃိ လီၢ်ကီဝၤအဃိဒီးဘျၢထံ, မ့ၢ်တဘျၢထံဘၣ်ဒီးတၢ်အိၣ်ဖှိၣ်တဖျိး, မ့မ့ၢ်ကနတတူၢ်လိာ်တၢ်သးခုကစီၣ်ဘၣ်ဒီး နမ့ၢ်သံနကဘၣ်လဲၤဆူလရာ်ပူၤလီၤ. ပှၤဘၣ်တနီၤနီၤန့ၣ် လီၢ်ကီလီၢ်လၤအဃိဒီး ဒီးဘျၢထံ အိၣ်ဝဲဒၣ်, မ့မ့ၢ်ကန့ၣ်ဒီး နမ့ၢ်သံနကဘၣ်လဲၤဆူလရာ်ပူၤလီၤ. ပှၤဘၣ်တနီၤနီၤန့ၣ် အကလဲၤကီၢ်ချၢအဃိဒီး အတဲလၢတၢ်အိၣ်ဖှိၣ်သရၣ်တအိၣ်လၢၤဘၣ်လၢ ဘျၢဆိထံဖဲအံၤ, အဝဲန့ၣ်မ့မ့ၢ်စဲန့ၣ်စ့ၢ်ကီးန့ၣ် တမ့ၢ်တၢ်သးခုကစီၣ်ဘၣ်ဒီး နမ့ၢ်သံနကဘၣ်လဲၤဆူလရာ်ပူၤလီၤ. တဘျီတခီၣ်န့ၣ် ပှၤဘၣ်တနီၤနီၤန့ၣ် ခရံာ်အိၣ်ဖျဲၣ်လါ ပှၤဘျၢထံအဃိဒီးလဲၤဘျၢပၠးဝဲခံ, အဝဲန့ၣ် မ့မ့ၢ်ကန့ၣ်စ့ၢ်ကီးန့ၣ် တမ့ၢ်စ့ၢ်ကီးတၢ်သးခုကစီၣ်မ့ၢ်တီဘၣ်ဒီး နမ့ၢ်သံနကဘၣ်လဲၤဆူလရာ်ပူၤလီၤ. သနာ်က့တၢ်သးခုကစီၣ်မ့ၢ်တီလၢတနံၤညါအံၤန့ၣ် အကမ့ၢ်ဒ်လဲၣ် ပကနၢ်ဟူဘၣ်စ့ၢ်ကီး. သနာ်က့ပတချုးလၢပလဲၤဒ်တၢ်သးခုကစီၣ်မ့ၢ်တီဒံးဘၣ်န့ၣ် ပကဖးဆိဝဲဒၣ်ယိၤဟၣ်ဆၢဒိၣ် 3 ဆၢဖိ 16 တုၤလၢ 18, ကဲပကဖးဒ်သိးသိးမ့ၢ်နီၤ. အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ, တုၤအဟ့ၣ်လီၤကွံာ်အဖိခွါအိၣ်ထဲတဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူထူယိာ်လီၤ. အဂ့ၢ်ဒ်အံၤ, တမ့ၢ်ဘၣ်ယွၤမၢလီၤအဖိခွါဆူဟီၣ်ခိၣ်အံၤ ဒ်သိးကစံၣ်ညီၣ်ဟီၣ်ခိၣ်ဖိဘၣ်. မ့ၢ်ဒ်သိးဟီၣ်ခိၣ်ဖိကဘၣ်တၢ်အုၣ်က့ၤခီၣ်က့ၤလၢအီၤလီၤ. ပှၤလၢအစူၢ်က့ၤနာ်က့ၤအီၤန့ၣ် တဘၣ်တၢ်စံၣ်ညီၣ်ဘၣ်. မ့မ့ၢ်ပှၤလၢတစူၢ်တနာ်အီၤဘၣ်န့ၣ် ဘၣ်တၢ်စံၣ်ညီၣ်ခဲကနံၣ်အံၤလီၤ. တနာ်ဘၣ်ယွၤအဖိခွါတဂၤဃီမံၤဘၣ်လီၤ. အဝဲန့ၣ်လီၤ. ယွၤအဲၣ်ဟီၣ်ခိၣ်ဖိန့ၣ် အဲၣ်ကၠီၤသူ အဲၣ်ကၠီၤဝါ အဲၣ်မူးစလ့ၣ် အဲၣ်ဘူၣ်ဒၣ် အဲၣ်ကိးဒံနီၢ်ဂၤဒဲးလီၤ. ပဝဲဒၣ်ဖဲအံၤန့ၣ် ပကမၤကမၣ်တၢ်ဆံးအါဆံးအါ, ပကယံၤဒီးကစၢ်ယွၤဆံးအါဆံးအါ, ကစၢ်ယွၤအဲၣ်နၤလၢတၢ်အဲၣ်ထူယိာ်လီၤ. နဂ့ၤအဃိအဲၣ်နၤတမ့ၢ်ဘၣ်, အဝဲအဲၣ်နၤဒ်နမ့ၢ်တၢ်အသိးလီၤ. အဝဲန့ၣ် ယွၤအဲၣ်ဟီၣ်ခိၣ်ဖိစံးဒၣ်န့ၣ် အဲၣ်ပဝဲဒၣ်ကိးဒံနီၢ်ဂၤဒဲးဒီး ဒ်သိးပစံးဘျုးစံးဘှီန့ၣ် အဆၢဖိ 18 န့ၣ်တဲဒၣ် ပှၤလၢအစူၢ်က့ၤနာ်က့ၤအီၤန့ၣ် တဘၣ်တၢ်စံၣ်ညီၣ်ဘၣ်. စူၢ်က့ၤနာ်က့ၤမတၤလဲၣ်. စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် လရာ်မ့ၣ်အူတၢ်စံၣ်ညီၣ်တဘၣ်ဃးဒီးပှၤသ့ၣ်တဖၣ်န့ၣ်ဘၣ်. သနာ်က့သ့ၣ်န့ၣ် ခးန့ၣ်ဒၣ် မ့မ့ၢ်ပှၤလၢအတစူၢ်တနာ်ဘၣ်အီၤန့ၣ် ဘၣ်တၢ်စံၣ်ညီၣ်ခဲကနံၣ်လီၤ. တနာ်ဘၣ်ယွၤအဖိခွါတဂၤဃီမံၤဘၣ်လီၤ. အခီပညီစံးထီၣ်န့ၣ်ဒ်လဲၣ်. ပှၤတဂၤန့ၣ် အနီၢ်ဖးဒိၣ်လံ, သးတအဲၣ်ဒိးတူၢ်လိာ်ကစၢ်ယ့ၣ်ၡူးခရံာ်ဒံးဘၣ်, သးမၤတၢ်ဒဲးဘးတဘျဲဒံးဘၣ်. ဘၣ်တနီၤန့ၣ် ပှၤတဲအီၤ နတဘျၢထံဒံးဒီး နတတူၢ်လိာ်ကစၢ်ယ့ၣ်ၡူးခရံာ်ဒီး အဝဲဒၣ်မၤတၢ်ဒဲးဘးမ့ၢ်ဘျဲမး. သနာ်က့သ့ၣ်န့ၣ် မၤတၢ်ဒဲးဘးတဘျဲဒံးဘၣ် ဖၢမုၢ်ဒီး နသးသမူမ့ၢ်ဟးထီၣ်ဖုးဖဲဆၢကတီၢ်မ့ၢ်ဒီး နကဘၣ်ဆူလရာ်တၢ်စံၣ်ညီၣ်လီၤ. အဝဲန့ၣ် တၢ်စံၣ်ညီၣ်ခဲကနံၣ် ခီပညီစံးဒၣ် နတသံဒံးဘၣ်သနာ်က့သ့ၣ်န့ၣ် နမံၤန့ၢ်ဝဲဒၣ်မုၣ်ကီၤလံၢ်စရီပူၤလၢ နမ့ၢ်သံတဘျီတဘျီဂ့ၤန့ၣ် နကဘၣ်လဲၤဆူလရာ်တၢ်စံၣ်ညီၣ်လီၤ. အဝဲန့ၣ်အီၤဒ်န့ၣ် ဆံးဆံးဖိလီၤ. ဘၣ်ဆၣ်ပှၤလၢအစူၢ်က့ၤနာ်က့ၤဝဲဒၣ် တၢ်သးခုကစီၣ် အမ့ၢ်အတီသ့ၣ်တဖၣ်န့ၣ် မ့ၢ်သံန့ၣ် ကက့ၤဝဲဆူကစၢ်ယ့ၣ်ၡူးခရံာ်မူခိၣ်ဘီမုၢ်လီၤ. သနာ်က့ခဲ ပကတဲဝဲဒၣ်တၢ်သးခုကစီၣ်အမ့ၢ်အတီန့ၣ် ပကထံၣ်ဘၣ်ဖဲလဲၣ်. အဝဲဒၣ်ဖဲဖဲအံၤ ပကကွၢ်ဝဲဒၣ် 1 ကရံၣ်သူး အဆၢဒိၣ် 15 အဆၢဖိ 1 တုၤလၢန့ၣ် တၢ်သးခုကစီၣ်ဝဲအံၤလီၤ. အခ့နၤတၢ်မူထူယိာ် တၢ်သးခုကစီၣ်ဝဲလီၤ အခ့နၤ တၢ်အုၣ်က့ၤခီၣ်က့ၤ တၢ်သးခုကစီၣ်ဝဲလီၤ. နမ့ၢ်တူၢ်လိာ်အီၤလၢတၢ်သူၣ်အိၣ်သးအိၣ်လၢတၢ်ပီၢ်ယၢ်လီၤက့ၤသးဒီး နမ့ၢ်သံတနံၤညါအံၤန့ၣ် နကဲထီၣ်ကစၢ်ခရံာ်မိၢ်ခိၣ်ဘၣ်မုၢ်လီၤ. အဝဲန့ၣ်တမ့ၢ်လၢယတဲဘၣ်, ကစၢ်အကလုၢ်ကထါတဲဝဲ ဒီးယဒိးန့ၢ်ဘၣ်ဒီး ယအဲၣ်ဒိးဟ့ၣ်ခီဟ့ၣ်နီၤ ယဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါလီၤ. ကဲ ပကဖးသကိးဒီးအသီတဘျီကဒီးနီၤ. တၢ ခံ သၢ, ဒီးပုၢ်သ့ၣ်ဝဲၢ်သ့ၣ်ဧၢ, သ့ၣ်ညါသုလၢတၢ်သးခုကစီၣ် လၢယစံၣ်တဲၤတဲလီၤသု, ဒီးလၢသုတူၢ်လိာ်သ့စ့ၢ်ကီး, ဒီးလၢသုဆၢထၢၣ်လၢအပူၤ, ဒီးသုမ့ၢ်ဟံးဃာ်တၢ်လၢယစံးဘၣ်တဲဘၣ်သု, ဒီးသုနာ်တၢ်မ့တမ့ၢ်တၢ်ကလီကလီဘၣ်ဒီး, သုကတုၤလၢတၢ်အုၣ်ကီၣ်က့ၤလၢအဃိစ့ၢ်ကီးလီၤ. ယဟ့ၣ်လီၤသုလၢတၢ်အဆိတဖၣ်အကျါ, တၢ်လၢယဒိးန့ၢ်စ့ၢ်ကီးယဲၢ်, လၢခရံာ်ဒိးသံအသးလၢပတၢ်ဒဲးဘးအဃိ, ဒ်တၢ်ကွဲးသးအသိးလီၤ. ဒီးလၢအဘၣ်တၢ်ခူၣ်လီၤကွံာ်အီၤ, လၢသၢနံၤတနံၤန့ၣ် ဂဲၤဆၢထၢၣ်သမူထီၣ်က့ၤဝဲလီၤ. ဒ်တၢ်ကွဲးသးအသိးလီၤ. ကစၢ်ယ့ၣ်ၡူးခရံာ်သံလၢထူၣ်စုညါအလိၤန့ၣ် အမၤတၢ်လွံၢ်မံၤ. ယၡါယၤ 53 အဆၢဖိ 5 န့ၣ် ဘၣ်တၢ်ဆဲးဖျိအီၤလၢပတၢ်ကမၣ်အဃိ, ပတၢ်ကမၣ်လၢပမၤဝဲဒၣ်ကိးမုၢ်နံၤဒဲးန့ၣ် ကစၢ်ယ့ၣ်ၡူးခရံာ်ကပာ်ဘၣ်တၢ်ဆဲးဖျိအီၤ, ဘၣ်တၢ်မၤသဘှံးအီၤလၢပတၢ်ဒဲးဘးအဃိ, ပတၢ်ဒဲးဘးလၢပှၤလၢဆူလၢတၢ်ပူၤန့ၣ် ပှၤဖျ့ကစၢ်ယ့ၣ်ၡူးခရံာ်, ပှၤထူပှဲၤအီၤ, ပှၤဒဲမဲာ်, ပှၤယီတံၢ်အီၤ, ပှၤထဲးခါဆူၣ်, အတၢ်ကမၣ်တအိၣ်နီတမံၤဘၣ်. ဘၣ်ဆၣ်အဝဲအဲၣ်ဘၣ်နၤဒီးယၤတခီတၢၤအဃိသတးန့ၣ် အဝဲတူၢ်န့ၢ်လီၤကဒီးပသုတဘၣ်ဆူလၢတၢ်ပူၤတဂ့ၤ. အဝဲန့ၣ် ဒီး တၢ်သိၣ်ဃီၣ်ဘၣ်ဃးဒီးပတၢ်ဃူတၢ်ဖိးန့ၣ် အဝဲဝံထီၣ်က့ၤလၢအလိၤ, ဒီးပဘျါက့ၤလၢအဝဲဒၣ်ဘၣ်တၢ်တီၢ်ပူၤလီၤအဃိလီၤ. နမ့ၢ်ဖးယၡါယၤ 53 အဆၢဖိ 5 န့ၣ် ကထံၣ်ဘၣ်ဖဲန့ၣ်. သနာ်က့သ့ၣ်န့ၣ် တၢ်သးခုကစီၣ်ဖဲဖဲအံၤန့ၣ် ကစၢ်ယ့ၣ်ၡူးခရံာ်သံလၢထူၣ်စုညါအလိၤ လၢနတၢ်ဒဲးဘးခဲလၢာ်အဂီၢ်, တၢ်ဒဲးဘးလၢအလီၤစၢၤ လၢနတမၤဘၣ်, တၢ်ဒဲးဘးလၢနမၤတ့ၢ်သ့ၣ်တဖၣ်, ဆူမဲာ်ညါတၢ်ဒဲးဘးလၢနကမၤဘၣ်ဒံးသ့ၣ်တဖၣ်, ကစၢ်ယ့ၣ်ၡူးခရံာ်ပျၢ်ဝဲဒၣ် it is finished ဘျီန့ၣ် ဝံၤဝဲဒၣ်ခဲလၢာ်လံ. နမ့ၢ်တူၢ်လိာ်တၢ်သးခုကစီၣ်ဝဲအံၤဒီး နကဘၣ်မၤဒ်လဲၣ်. ကဲ, လံာ်ရိမ့ၤ အဆၢဒိၣ် 10 အဆၢဖိ 9 န့ၣ် တဲဝဲဒ်လဲၣ်. အဂ့ၢ်ဒ်အံၤ, နမ့ၢ်အၢၣ်လီၤအီလီၤကစၢ်ယ့ၣ်ၡူးခရံာ်လၢနထးခိၣ်, ဒီးနာ်လၢနသးလၢယွၤဒုးဂဲၤဆၢထၢၣ်က့ၤအီၤလၢတၢ်သံန့ၣ်ဒီး, နကတုၤလၢတၢ်အုၣ်က့ၤခီၣ်က့ၤနၤလီၤ. အဂ့ၢ်ဒ်အံၤ, လၢပသးပစူၢ်က့ၤနာ်က့ၤတၢ်တုၤလၢတၢ်တီတၢ်လိၤ, လၢပထးခိၣ်ပအၢၣ်လီၤအီလီၤတုၤလၢတၢ်အုၣ်က့ၤခီၣ်က့ၤလီၤ. တၢတၢန့ၣ် ပမ့ၢ်နာ်ဒီး ပကဘၣ်မၤဒ်လဲၣ်. ပကဘၣ်အၢၣ်လီၤလၢပထးခိၣ်, ဒီးနာ်လၢပသး. တဘၣ်မ့ၢ်လၢလီၢ်ကီၢ်မါဃိလီၢ်ကီၢ်ဝါဃိဒီးဘျၢထံဘၣ်. တဘၣ်မ့ၢ်လၢခရံာ်အိၣ်ဖျဲၣ်လၢဝဲဘျၢထံအဃိဒီးဘျၢထံဘၣ်. နကဘၣ်နၢ်ဟူတၢ်သးခုကစီၣ် ဖဲမုၢ်ကီၢ်န့ၣ်, နမ့ၢ်တအိၣ်ဖျဲၣ်လၢထံဒီးသးဘၣ်ဒီး နလဲၤဆူဘၣ်မူခိၣ်မူဒိၣ်တသ့ဘၣ်. ထံန့ၣ် ခီပညီစံးဒ်လဲၣ်, ကစၢ်ကလုၢ်ကထါန့ၣ် ဒိလီၤဝဲလၢထံလီၤ. နမ့ၢ်တနၢ်ဟူဝဲတၢ်သးခုကစီၣ်မ့ၢ်တီဝဲဘၣ်န့ၣ် နအိၣ်ဖျဲၣ်လၢသးတန့ၢ်နီတဘျီဘၣ်. ဒီးနမ့ၢ်အိၣ်ဖျဲၣ်လၢသးန့ၢ်ဘၣ်ဒီး နမ့ၢ်သံဒီး နကဘၣ်ဆူလၢဒီးတၢ်စံၣ်ညီၣ်လီၤ. နာ်သ့ၣ် နမ့ၢ်နၢ်ဟူတၢ်သးခုကစီၣ်ဝဲဒီး နမ့ၢ်တူၢ်လိာ်ထံအမ့ၢ်ကစၢ်ကလုၢ်ကထါဝဲဒီး နကအိၣ်ဖျဲၣ်လၢသးလီၤ. အဝဲန့ၣ် သနာ်က့န့ၣ် ပကအၢၣ်လီၤတူၢ်လိာ်အီၤန့ၣ် ပကဘၣ်မၤဒ်လဲၣ်. လံာ်မၢ်ကူး အဆၢဒိၣ် 16 အဆၢဖိ 16 န့ၣ်တဲဒၣ်, ပှၤလၢအစူၢ်က့ၤနာ်က့ၤဝဲ, ဒီးဒိးဘျၢအသးန့ၣ် ကတုၤလၢတၢ်အုၣ်က့ၤခီၣ်က့ၤအီၤလီၤ. မ့မ့ၢ်ပှၤလၢအတစူၢ်တနာ်ဘၣ်န့ၣ် ဘၣ်တၢ်စံၣ်ညီၣ်ဃာ်အီၤလီၤ. ဖဲဖဲပှၤလၢအဘျၢထံဝံၤပှဲၤလဲၣ် ယူၤထီၣ်စုဒံး. ဘျၢထံဝံၤလံ ဘၣ်သ့ၣ်သ့ၣ်ဖဲမုၢ်ကီၢ်ဒ်အတဲလၢအခီၣ်ထံးန့ၣ် တလီၤတံၢ်ဘၣ်, မ့ၢ်သံတနံၤညါကလဲၤဖဲလဲၣ်တသ့ၣ်ညါဘၣ်. ခဲကီးန့ၣ် ပကမၤလီၤတံၢ်က့ၤ, ပှၤလၢမ့ၢ်တဲလၢကတူၢ်လိာ်ကစၢ်ယ့ၣ်ၡူးခရံာ်တၢ်သးခုကစီၣ်ဝဲလီၤန့ၣ် ကဘၣ်မၤယါလဲၣ်, ကဘၣ်ဒိးဘျၢထံ. ဘၣ်မနုၤအဃိပကဘၣ်ဒိးဘျၢထံလဲၣ်, ပပာ်ဖျါအသးလၢပအၢၣ်လီၤကစၢ်ယ့ၣ်ၡူးခရံာ် လၢပှၤပှဲၤယၤမဲာ်ညါလဲၣ်, နသုသ့ၣ်ညါယၤ လၢပှၤယဲၢ်ယၤမဲာ်ညါ, လၢကစၢ်ယွၤအမဲာ်ညါ, မူခိၣ်ကျိၤအမဲာ်ညါ, တၢ်ဝံတၢ်နါအမဲာ်ညါ, မုၣ်ကီၤလံၢ်အမဲာ်ညါ, ဒီးအဝဲဒၣ် ပှၤကမျၢၢ်အမဲာ်ညါလၢ ပကပျၢ်ကစၢ်ယ့ၣ်ၡူးခရံာ်ခံတုၤလၢပသံတစု, ပခံက့ၤတၢ်မူထူယိာ်, ပကတူၢ်လိာ်ဒ်အမ့ၢ်ပကစၢ်ပစီၤပၤ, ပှၤအုၣ်က့ၤခီၣ်က့ၤပှၤ, အဝဲန့ၣ်လၢပပာ်ဖျါအသးလၢတၢ်ဒိးဘျၢထံဝဲန့ၣ်, ဒီးနမ့ၢ်တအဲၣ်ဒိးတူၢ်လိာ်ကစၢ်ယ့ၣ်ၡူးခရံာ်ဘၣ်ဒီး သ့လီၤ. ဘၣ်ဆၣ်နမ့ၢ်သံတနံၤညါဒီး လၢရၤမ့ၢ်အိၣ်န့ၣ် နကဘၣ်လဲၤလီၤ. နာ်သ့ၣ်နမ့ၢ်တူၢ်လိာ်ကစၢ်ယ့ၣ်ၡူးခရံာ်လၢတၢ်ပီၢ်ယၢ်လီၤက့ၤသးနီၢ်နီၢ်ဒီး တူၢ်လိာ်တၢ်သးခုကစီၣ်ဝဲဒီး နမ့ၢ်သံန့ၣ် နမံၤကွၢ်သးလၢမူပူၤဒီးနက့ၤဝဲလၢမူခိၣ်ဘၣ်မုၢ်လီၤ. အဝဲန့ၣ်တၢ်ဆၢတဲာ်လီၤ. နာ်သ့ၣ်န့ၣ် ဖဲမုၢ်ကီၢ်န့ၣ် ပသ့ၣ်ညါလၢ ဘၣ်တနံၤန့ၣ် မ့ၢ်သံတနံၤညါတလဲၤဖဲလဲၣ်သ့ၣ်ညါဘၣ် မၤလီၤတံၢ်ကဒါက့ၤ, တနံၤညါပကဘါထုကဖၣ်, ပကဘါထုကဖၣ်ဃုာ်ဒီးနၤ ပှၤလၢတတူၢ်လိာ်ဘၣ်သ့ၣ်တဖၣ်န့ၣ် ဘါထုကဖၣ်တူၢ်လိာ်ကစၢ်ယ့ၣ်ၡူးခရံာ်သ့ဝဲဒၣ်, တူၢ်လိာ်မ့ၢ်ဝံၤန့ၣ် ခဲခဲန့ၣ် နမ့ၢ်တူၢ်လိာ်ခဲခဲန့ၣ် ဒ်သိးလၢ နဘါထုကဖၣ်သ့ၣ်တဖၣ်ဒ်သိးနပာ်တၢ်အဲၣ်တီဒီးကစၢ်ယ့ၣ်ၡူးခရံာ်လီၤ. သနာ်က့သ့ၣ်ဒီး နကဘၣ်လဲၤဖဲလဲၣ်, လဲၤပာ်ဖျါသးလၢတၢ်ဒိးဘျၢထံလၢ နလဲၤဖျါသးကစၢ်ယ့ၣ်ၡူးခရံာ်လၢ နကဲထီၣ်က့ၤကစၢ်ယ့ၣ်ၡူးခရံာ် အတလးမူးပိာ်မုၣ်လၢ နတဘၣ်ထွဲဒီးကစၢ်ယွၤအဂုၤအဂၤလၢၤဘၣ်, နတဘၣ်ထွဲဒီးတၢ်ဘူၣ်တၢ်ဘါအဂုၤအဂၤလၢၤဘၣ်. အဝဲန့ၣ် ပှၤလၢဘျၢထံဝံၤအီၤန့ၣ် တလိၣ်ဘျၢထံလၢၤဘၣ်. ပကမၤလီၤတံၢ်က့ၤတၢ်အုၣ်ခီၣ်က့ၤလၢတနံၤညါအံၤ, အၤမ့ၣ်. အဃိသတးန့ၣ် ကဲပကဘံၣ်လီၤပမဲာ် ဒီးပကဆှၢပသးလၢကစၢ်ယွၤအအိၣ် ဒီးပကဘါထုကဖၣ်သကိးတၢ်ထုကဖၣ်ဝဲအံၤ, ဘါထုကဖၣ်ပှၤအံၤခံဒီး နာ်သ့ၣ်န့ၣ် နီၢ်ကစၢ်ဒ်သိးနကတိၤလၢကစၢ်ယွၤလီၤ. အဃိသတးန့ၣ် ဘံၣ်လီၤမဲာ်ဒီးဘါထုကဖၣ်တၢ်ထုကဖၣ်ဝဲဒီး ယနာ်လၢ နမ့ၢ်ဘါထုကဖၣ်တူၢ်လိာ်တၢ်သူၣ်အိၣ်သးအိၣ်နီၢ်နီၢ်န့ၣ် နကဒိးန့ၢ်တၢ်ဆီတလဲလၢနပူၤတခါ, အၤမ့ၣ်. ကဲပကဘါထုကဖၣ်သကိး, ဘံၣ်လီၤမဲာ် ပဆှၢပသး. တၢ်ထီကတၢၢ်ကစၢ်ယွၤ, အဆိကတၢၢ်ယအၢၣ်လီၤက့ၤယတၢ်ဒဲးဘးလၢအလီၤစၢၤ, ဒီးယတၢ်ဒဲးဘးလၢယမၤတ့ၢ်, ဒီးယတၢ်ဒဲးဘးလၢယမၤအီၤညီသ့ၣ်တဖၣ် လၢယတၢ်အိၣ်မူအပူၤလီၤ. ပှၤဂၤ 30 လၢအအိၣ်လၢယဖီခိၣ်, လၢအတၢ်လီၤစၢၤ, အတၢ်ဒဲးဘးသ့ၣ်တဖၣ်, ကစၢ်ယွၤဧၢ, သးကညီၤဘၣ်, ဒီးပျၢ်ဘၣ်ယတၢ်ကမၣ်, ယတၢ်ဒဲးဘးလီၤစၢၤတခါအံၤတက့ၢ်. ပျၢ်ဘၣ်စ့ၢ်ကီးယတၢ်ဒဲးဘးလၢယမၤအီၤညီ, လၢကစၢ်ယ့ၣ်ၡူးခရံာ်အဘျုးအဖှိၣ်, လၢနတၢ်သူၣ်ကညီၤသးကညီၤအဃိန့ၣ်တက့ၢ်. ကစၢ်ယွၤ, တၢ်လၢယမၤသ့ၣ်တဖၣ် ယသးတမုာ်ဘၣ်, ဒီးယမၤဘၣ်လံလီၤ. ဒ်သိးအသုတလီၤဝဲဆူ ယဖိ, ယလံၤ, ယလိၤ, ယလၤအစိၤတဂ့ၤဒီး, ယဃ့ကညးလၢနတၢ်အဲၣ်, နတၢ်သးကညီၤအဃိလီၤ. ကစၢ်ယ့ၣ်ၡူးခရံာ်သးဘိ, အခဲအံၤ ယအိးထီၣ်ယသးတြဲၤလၢနဂီၢ်လီၤ. ဟဲနုာ်လၢယသးကံၢ်ပူၤတက့ၢ်. ကဲန့ၢ်ယယွၤ, ကဲန့ၢ်ယကစၢ်, ကဲန့ၢ်ယပှၤအုၣ်က့ၤခီၣ်က့ၤတၢ်ကစၢ်တက့ၢ်. မၤစီဆှံက့ၤယၤ, တြူာ်ကွံာ်ယတၢ်ဒဲးဘးလီၤစၢၤ, ဒီးယတၢ်ဒဲးဘးလၢယမၤအီၤညီ, လၢနသွံၣ်ဒၣ်နဲတက့ၢ်. လၢနသွံၣ်အဃိန့ၣ်ဒီး, ယတၢ်ဒဲးဘးလၢအဂီၤဆူကလၤအံၤ ဝါထီၣ်ဝဲဒ်မူခိၣ်ဖီလီၤ. ယွၤသးစီဆှံဧၢ, ယနီၢ်ခိမ့ၢ်နတၢ်လုၢ်ဟံၣ်လီၤ. အိၣ်နဲဆိနဲလၢယပူၤ, မၤကဆှီကွံာ် တၢ်ဘၣ်အၢခဲလၢာ် လၢာ်လၢာ်ဆ့ဆ့လၢယတၢ်အိၣ်မူပူၤတက့ၢ်. ကယဲၢ်ဟံၣ်တဖျၢၣ်အံၤ အတၢ်ဘၣ်ဒိဘၣ်ထံး အတၢ်ဟးဂီၤသ့ၣ်တဖၣ် ဘှီထီၣ်က့ၤခဲလၢာ် လၢာ်လၢာ်ဆ့ဆ့န့ၣ်တက့ၢ်. မၤပှဲၤက့ၤဟံၣ်တဖျၢၣ်အံၤဒီး နတၢ်ဖှူစီဆှံ, မၤပှဲၤက့ၤဒီးတၢ်ဖှူ, ဒီးနစိနကမီၤ လၢအအိၣ်ဖျါ, ဒီးတၢ်တအိၣ်ဖျါဘၣ်တက့ၢ်. မၤထူၣ်ဖျဲးက့ၤဒီး မၤထီၣ်တဲာ်ကွံာ် ကယဲၢ်တၢ်ဆိၣ်အၢလီၤစၢၤခဲလၢာ် လၢထူၣ်စုညါအစိကမီၤတက့ၢ်. ယဃ့ကညးနၤလၢ ပှၤနၤစၤရ့းဖိယ့ၣ်ၡူးခရံာ်အမံၤလီၤ. အၤမ့ၣ်. လံာ်အ့းဖ့းစူး အဆၢဒိၣ် 1 အဆၢဖိ 13 န့ၣ် တဲဝဲဒၣ်, လၢအဝဲဒၣ်အပူၤ လၢမတၤတဂၤပူၤလဲၣ်, လၢကစၢ်ယ့ၣ်ၡူးခရံာ်ပူၤ, သုဝဲသ့ၣ်စ့ၢ်ကီး ပဝဲဒၣ်ဖဲသ့ၣ်တဖၣ် နၢ်ဟူတၢ်မ့ၢ်တၢ်တီအကလုၢ်ကထါ, တၢ်အုၣ်က့ၤခီၣ်က့ၤသုတၢ်သးခုကစီၣ်ဝံၤဒီး တၢ်မ့ၢ်တၢ်တီအကလုၢ်ကထါန့ၣ် ကစၢ်ယွၤကလုၢ်ကထါလံာ်စီဆှံန့ၣ် အမ့ၢ်တၢ်မ့ၢ်တၢ်တီလီၤ. ဖဲပနၢ်ဟူတၢ်သးခုကစီၣ်, တၢ်သးခုကစီၣ်ဖဲလဲၣ်, ကစၢ်ယ့ၣ်ၡူးခရံာ်သံလၢထူၣ်စုညါအလိၤ လၢပတၢ်ဒဲးဘးခဲလၢာ်အဂီၢ်, ခူၣ်လီၤကွံာ်ပတၢ်ဒဲးဘးဒီး လၢသၢနံၤတနံၤ ကစၢ်သမူထီၣ်က့ၤဝဲဒၣ် အဝဲတၢ်သးခုကစီၣ်ဝဲန့ၣ်, ဖဲပတူၢ်လိာ်အီၤဒီး ဖဲမုၢ်ကီၢ်န့ၣ် ပှၤတနီၤန့ၣ် တလီၤတံၢ်ဘၣ်, ဒီးတနီၤန့ၣ် တတူၢ်လိာ်ဘၣ်ဒံးဘၣ်ဒီး ဖဲမၤလီၤတံၢ်န့ၣ် သုဘၣ်တၢ်ဃ့ကၤသးစီဆှံ ဘၣ်ဃးတၢ်စံးပာ်န့ၣ်လီၤ. ဖဲနတူၢ်လိာ်အီၤဝံၤဒီး ကစၢ်သးစီဆှံန့ၣ် အဃ့ဃာ်ဒီးနၤ, ဒ်သိးနန့ၢ်လဲၤမၤတဘ့ၣ်လၢ နမ့ၢ်သံန့ၣ် နက့ၤဘၣ်လၢမူခိၣ်ဘီမုၢ် လၢကစၢ်သးစီဆှံအတၢ်ဃ့ဃာ်ဒီးနၤအဃိသတးလီၤ. ပက့ၤမူခိၣ်ဘီမုၢ်ကန့ၢ်အဂီၢ်န့ၣ် ကျဲအဂၤတအိၣ်နီတဘိဘၣ်, အိၣ်ထဲကစၢ်ယ့ၣ်ၡူးခရံာ်တဘိလီၤ. ဟီၣ်ခိၣ်ချၢကစၢ်အဂၤအိၣ်ဒီဒူၣ်ညါ, အသံဒီးတဂဲၤဆၢထၢၣ်နီတဂၤဘၣ်. ဘၣ်ဆၣ်ထဲကစၢ်ယ့ၣ်ၡူးတဂၤအီၤ လၢသၢနံၤတနံၤ ကစၢ်သမူထီၣ်က့ၤဒီးတဲဒၣ်, ယဲဒၣ်အံၤ ယမ့ၢ်ကျဲ တၢ်မ့ၢ်တၢ်တီဒီးတၢ်မူလီၤ. မ့တမ့ၢ်ဘၣ်ယၤဘၣ်ဒီး ပှၤလဲၤဘၣ်ဆူပၢ်အိၣ်နီတဂၤဘၣ်. ခီလၢပတူၢ်လိာ်က့ၤအီၤအဃိသတးန့ၣ် ပဘၣ်တၢ်ဃ့ဃာ်သးစီဆှံဒီး ကျဲလၢပက့ၤမူခိၣ်ဘီမုၢ်အဂီၢ်န့ၣ် အကဲကဘီယူၤလၢပကဒိးလၢမ့ၢ်လၢကစၢ်ယ့ၣ်ၡူးခရံာ်န့ၣ် ပလဲၤမၤ passport လၢအမ့ၢ်ဝဲဒၣ်ကစၢ်သးစီဆှံန့ၣ် အကဆှၢက့ၤပှၤဆူမူခိၣ်ဘီမုၢ်လီၤ. အၤမ့ၣ်. အဃိသတးန့ၣ် ယကတဲပှဲၤပှဲၤန့ၣ် စံးဘျုးဘၣ်က့ၤကစၢ်ယွၤဒိၣ်မးလၢ ပဒိကနၣ်ဒီးပမၤလီၤတံၢ်, ဒ်သိးယတဲမုၢ်ကီၢ်န့ၣ် ပှၤလၢဘျၢထံဝံၤန့ၣ် တလိၣ်ဘျၢထံလၢၤဘၣ်, ပှၤလၢတဘျၢထံဝဲဒီး ပကဟံးန့ၢ်ခီၣ်ခါဆူမဲာ်ညါတခါလၢပကအၢၣ်တီတူၢ်လိာ်ကစၢ်ယ့ၣ်ၡူးခရံာ်, ဒ်မ့ၢ်တၢ်ကီတၢ်ခဲပဖျါသးလၢပှၤယဲၢ်ဂၤအမဲာ်ညါ. အဃိသတးန့ၣ် မ်ယွၤကဆိၣ်ဂ့ၤဘၣ်က့ၤကလုၢ်ကထါ ဒီးဆိၣ်ဂ့ၤဘၣ်က့ၤနသုကိးဂၤဒဲးနီၢ်ဂၤဒဲးတက့ၢ်. အၤမ့ၣ်.